ကဲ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 ဂီၤနံၤနၤ ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤဒုး ဖါတံၢ်န့ၢ်ကလီဟ့ၣ်ကလီဒ်ဟဲလီၤဒီးသီဘျီဒီးလံနီၤ, ခီဖျိန့ၢ်ဘၣ်ဒီးတၢ်ဆၢကတီၢ် လၢတဟါညါကဒီးခိၣ်ဃိန့ၣ်, ဒုးအဲၣ်ဒိးစဲးဒုးနၢ်ဟူကဒီးလိာ်သး ဖးဒုးကနၢ်ဟူကဒီးလိာ်သး ဘၣ်ဃးလၢပကညီအလံာ်တၢ်ပၢၢ်ဆၢ အတၢ်စံၣ်စိၤတဲစိၤအဘ့ၣ်ခံ လၢအမ့ၢ်ဝဲဒၣ်အဆၢဒိၣ်ခံန့ၣ်လီၤ. မ့ၢ်အဆၢဒိၣ်တၢဒုးလၢာ်ဝဲလံနီၤ, ခဲအံၤပကလဲၤအီၤလၢအဆၢဒိၣ်ခံဒီးနီၤ အဆၢဒိၣ်ခံဒုးကတဲဝဲဒ်လဲၣ်နီၤ, အဆၢဒိၣ်ခံန့ၣ်တဲဝဲဒၣ်နီၤ, ကညီဒီကလုာ်စၢဖှိၣ်ကရၢ KNU အတၢ်ရ့လိာ်မၤသကိးဒီး ကလုာ်ဒူၣ်ဒံၣ်မိၣ်ကရ့ၣ်စံဒီး ကရူၢ်ကရၢတဖၣ်နီၤ ကညီဒီကလုာ်စၢဖှိၣ်ကရၢ KNU အတၢ်ရ့လိာ်မၤသကိးဒီး ကလုာ်ဒူၣ်ဒံၣ်မိၣ်ကရ့ၣ်စံ ကရူၢ်ကရၢတဖၣ်နီၤ, အဝဲအဆၢဒိၣ်ခံ ပ KNU မၤသကိးတၢ်ဒီးကလုာ်ဒူၣ်ကရူၢ်ကရၢသ့ၣ်တဖၣ် အတၢ်ဂ့ၢ်တၢ်ကျိၤကဟဲဒ်လဲၣ်န့ၣ် ပဖးဒိကနၣ်သကိးကွၢ်နီၤ, ကညီဒီကလုာ်စၢဖှိၣ်ကရၢ KNU အတၢ်ရ့လိာ်မၤသကိးဒီး ကလုာ်ဒူၣ်တဖၣ်နီၤ, ကညီတၢ်ပၢၢ်ဆၢစးထီၣ်အဆၢကတီၢ် ကလုာ်ဒူၣ်လၢဖီၣ်လိာ်အစု ဒုးသကိးတၢ်ဒီး ပကညီဒီကလုာ်ဂၢၤသး KNDO မ့ၢ်ဝဲဒၣ် မိၢ်လၢအပှၤဖီၣ်စုကဝဲၤကရၢမ့ၢ် MNDO ဒီးကရ့ၣ်နံၤအသုးက့လၢပ KNU ပာ်ပနီၣ် ဒ်အမ့ၢ်ကညီတၢ်ပၢၢ်ဆၢအသုးက့တၢန့ၣ်လီၤ. လၢခံ ဒ်ကရ့ၣ်နံၤအသးအိၣ်ထုးဖးအသးဒီး မၤက့ၤအတၢ်ပၢၢ်ဆၢဒၣ်ဝဲအသိး ဒုးအိၣ်ထီၣ်အကရၢဒ်အမ့ၢ် KNPP န့ၣ်လီၤ. ပ KNU ခိၣ်နၢ်တဖၣ် အိၣ်ဒီးထံရူၢ်ကီၢ်သဲးအတၢ်ထံၣ်လၢကီၢ်တဘ့ၣ်အံၤ အိၣ်ဒီးကလုာ်ဒူၣ်အါဖုဒီး ပမ့ၢ်မၤဒၣ်တၢ်ပၢၢ်ဆၢထဲတဖုဂီၢ် တဂၤလၢပကျိာ်ပကျးဒၣ်ဝဲန့ၣ် ပမၤနၢၤတၢ်တညီဘၣ်. အဃိ ပကြၢးဃုထံဃုသကိးဒီး ပာ်ဖှိၣ်ထီၣ်ပဂံၢ်ပဘါဒီး ဒုးသကိးပဒုၣ်ပဒါလၢအမ့ၢ် ကလုာ်ဒိၣ်စိသုးမီၤစိရိၤန့ၣ်လီၤ. တချုးလၢပစးထီၣ်ကွဲးဒံး ပ KNU ခိၣ်နၢ်တဖၣ် အတၢ်ရ့လိာ်မၤသကိးတၢ်ဒီး ကလုာ်ဒူၣ်ဒီးဒံၣ်မိၣ်ကရ့ၣ်စံ ကရူၢ်ကရၢတဖၣ် စးထီၣ် 1975 နံၣ်ဒံးဘၣ် ဒီး ပကကွၢ်ကဒါက့ၤ တၢ်စံၣ်စိၤတဲစိၤလၢအပူၤကွံာ်ပခိၣ်ပနၢ်တဖၣ် အတၢ်ရ့လိာ်ဒီးကလုာ်ဒူၣ် ဒီးပှၤပၢၢ်ဆၢတၢ်ကရူၢ်ကရၢအဂၤတဖၣ် အဂ့ၢ်အကျိၤဖုၣ်ကိာ်န့ၣ်လီၤ. KNU အတၢ်ရ့လိာ်မၤသကိးတၢ်ဒီးကလုာ်ဒူၣ်အဂၤတဖၣ် အတၢ်စံၣ်စိၤတဲစိၤအဖုၣ် ဖဲ1956 နံၣ်န့ၣ် ပ KNU ခိၣ်နၢ်တဖၣ် စးထီၣ်ပာ်လီၤထံရူၢ်ကီၢ်သဲးအတၢ်မၤရဲၣ်ကျဲၤလၢ ကပာ်ဖှိၣ်ထီၣ်အဂံၢ်အဘါဒီး ကလုာ်ဒူၣ်အဂၤတဖၣ်မ့ၢ်ဂ့ၤ, ပှၤပယီၤဖိလၢအထီဒါက့ၤပယီၤ ပဒိၣ်မ့ၢ်ဂ့ၤ, အဃိ ဖဲ1956 နံၣ် ပခိၣ်ပနၢ်တဖၣ်စးထီၣ်ဒုးအိၣ်ထီၣ်ဝဲ ဒလညတ Democratic ကလုာ်ဒူၣ်တၢ်ဃူတၢ်ဖိးကရၢနီၤ, ဒ်အမ့ၢ်ဝဲ Democratic National Unite Front နီၤ, DNUF နီၤ လီၤ. ထံရူၢ်ကီၢ်သဲးအတၢ်ပညိၣ်မ့ၢ်ဒ်သိး ကလုာ်ဒူၣ်တဖၣ်ကစၢဖှိၣ်ထီၣ်အသးတဖုဃီလၢ သိၣ်မှံၤကရၢပူၤဒီး ဒုးထီဒါသကိးအဒုၣ်အဒါသုးမီၤစိရိၤ ပှၤပၢဆူၣ်တၢ်ဒ်သိးကန့ၢ်ဘၣ်ကလုာ်ဒူၣ်တဖၣ်အခွဲးအယာ်အဂီၢ်လီၤ. DNUF ကရၢခိၣ်နၢ်တဖၣ်မ့ၢ်ဝဲ တၢန့ၣ် KNUP မူစိကီၢ်ကစၢ်ဒီး မၤဘၣ်စး, ခံန့ၣ် KNPP ကီၢ်ကစၢ်ထီပျိၢ်ဒီၣ်ခ့, နီၣ်ဂံၢ်သၢန့ၣ် PNO သုးခိၣ်ဆါစိ အူလါဖ့ ဘိခ့, နီၣ်ဂံၢ်လွံၢ်န့ၣ် NMSP မိၢ် နဲၣ်အီၣ်ထိ နဲၣ်ရွဲၣ် စ့တဖၣ်လီၤ. ခးကဝီၤန့ၣ် ဖဲ1959 နံၣ် လါအ့ဖြ့ၣ်အပူၤ တၢ်ရဲၣ်တၢ်ကျဲၤလၢတၢ်ကထံၣ်လိာ်ဒီး ပကဖ ခိၣ်နၢ်တဖၣ်လၢ တၢ်ကဒုးအိၣ်ထီၣ်ဒံၣ်မိၣ်ကရ့ၣ်စံၣ်ကရၢစၢဖှိၣ်န့ၣ်လီၤ. တၢ်ရဲၣ်တၢ်ကျဲၤတၢ်အိၣ်ဖှိၣ်ဖဲ လ့အ့စူးဖဲ စီထံးကီၢ်ဆၣ်န့ၣ်လီၤ. တၢ်အိၣ်ဖှိၣ်တဘျီအံၤ ကရၢကရိဒုးအိၣ်ထီၣ် NDUF, National Democratic Unity Force လီၤ. တၢ်ပညိၣ်မ့ၢ်ဝဲ ကဒုးသကိးဒုၣ်ဒါတဖုဃီဒီး ကဒိးန့ၢ်ဘၣ်တၢ်ခွဲးတၢ်ယာ်ထဲသိးတုၤသိး ဒိးန့ၢ်တၢ်သဘျ့ democracy ဒီးပှၤဂ့ၢ်ဝီ တၢ်အိၣ်မူအတၢ်လဲၤထီၣ်လဲၤထီန့ၣ်လီၤ. ကရၢခိၣ်နၢ်တဖၣ်မ့ၢ်ဝဲ နီၣ်ဂံၢ်တၢန့ၣ် KNUP န့ၣ် မ့ၢ်ဝဲဒၣ် မူစိခီကစၢ် ဒီး မါဘးစး, ခံန့ၣ် KNPP မ့ၢ်ဝဲ အူဖိကၠီၤ, နီၣ်ဂံၢ်သၢန့ၣ် CPB သခ့သၣ်ထိ သခ့စ့ၣ်, နီၣ်ဂံၢ်လွံၢ်န့ၣ် MSP မိၢ်နဲၣ်ရွဲၣ်က့တဖၣ်လီၤ. နီၣ်ဂံၢ်ယဲၢ်န့ၣ် ချင်း စးလဲစးဆီ စးလဲစးအီၣ်ဆီနီၤ. လၢဂၤကျၢၢ်လီၤန့ၣ်နီၤ ဖဲ1960 နံၣ် တၢ်ကရၢကရိဒုးအိၣ်ထီၣ်ကဒီး NLA National Liberation Alliance နီၤ တၢ်ပညိၣ်မ့ၢ်ဝဲ ကစၢဖှိၣ်ထီၣ်ကလုာ်ဒူၣ်ခဲလၢာ်ဒီး ဂုာ်ကျဲးစၢးဒုးလီၤပှီၢ်သကိးကလုာ်ဒူၣ် ကလုာ်အဒူၣ်အဒါတဖုဃီန့ၣ်လီၤ. ကရၢခိၣ်နၢ်တဖၣ်မ့ၢ်ဝဲ KNUP မူစိကီၢ်ကစၢ်ဒီးသုးခိၣ်ကျၢၢ်ကီၢ်ထူ, ခံန့ၣ် KNPP စီၤမီၤရဲ အူဖိကၠီၤ စီၤစၣ်လ့, နီၣ်ဂံၢ်သၢန့ၣ် SSA နိၣ်စံဟါ ကီၢ်ခါစံတ့နီၤ, ကီၢ်ခါစံတ့, ပှၤမံၤတွၢ်ဒီးကိးဘၣ်ကီၢ်က့နီၤ, မ့မ့ၢ်ဃးဒိၣ်န့ၣ် 1965 နံၣ် တၢ်ကရၢကရိထီၣ်ကဒီး UNF United National Front တၢ်ပညိၣ်မ့ၢ်ဝဲ ကပာ်ဖှိၣ်ထီၣ်သးဒီးကဒုးလီၤပှီၢ်ကလုာ်အဒူၣ်အဒါတဖုဃီန့ၣ်လီၤ. ကရၢခိၣ်နၢ်တဖၣ်မ့ၢ်ဝဲဒၣ် KNUP မၤဘၣ်ဆၣ်, KNPP စီၤမီၤရဲ, SSWC မဟါဒ့ဝံၣ်စံထ့ၣ်, နီၣ်ဂံၢ်လွံၢ် KNLP နဲကယၤထါ စွ့အ့, နီၣ်ဂံၢ်ယဲၢ်န့ၣ် Zomi National Front ထါကၠီၤထါနီၤ. ဂၤဒူၣ်ချၢန့ၣ် ဖဲ1967 နံၣ် တၢ်ကရၢကရိထီၣ်ကဒီး NUF National United Front န့ၣ် တၢ်ပညိၣ်မ့ၢ်ဝဲ ကပာ်ဖှိၣ်ထီၣ်သးဒီး ကဒုးလီၤပှီၢ်ကလုာ် ကဒုးလီၤပှီၢ်ကလုာ်အဒူၣ်အဒါတဖုဃီန့ၣ်လီၤ. ကရၢခိၣ်နၢ်တဖၣ်မ့ၢ်ဝဲ KNUP မၤဘၣ်ဆၣ်, စီၤမီၤရဲ, နဲၣ်စွ့က့ န့ၣ်မ့ၢ်ဝဲ NMSP, KNLP န့ၣ် နဲကယၤထါ စွ့အ့, နီၣ်ဂံၢ်ယဲၢ်န့ၣ် Zomi Chin National Front န့ၣ် ထါကၠီၤထါ က့မံၤ မ့မ့ၢ်လၢစးဖျၢၣ်န့ၣ် ဖဲ1970 နံၣ်န့ၣ် တၢ်ကရၢကရိထီၣ်ကဒီး NULF Nationality United and Liberation Front နီၤ. တၢ်ပညိၣ်မ့ၢ်ကပာ်ဖှိၣ်ထီၣ်သးဒီးကဒုးလီၤပှီၢ်ဘိၣ်န့ၣ်ဝ့ သုးမီၤစိရိၤန့ၣ်လီၤ. သိၣ်မှံၤကရၢအံၤ ကလုာ်ဒူၣ်တဖၣ် တီၣ်ဖျါထီၣ်ကလုာ်တၢ်ထဲသိးတုၤသိးဒီး နီၢ်ကစၢ်တၢ်စံၣ်ညီၣ်ပၢလီၤသးန့ၣ်လီၤ. ဘၣ်ဆၣ် အူနူာ်တခီတူၢ်လိာ်ဝဲသ့ဒၣ်ထဲတၢ်ကဟ့ၣ်ကီၢ်စဲၣ်လၢအိၣ်ဒီးတၢ်ခွဲးတၢ်ယာ်ထဲသိးတုၤသိးန့ၣ်လီၤ. မ့မ့ၢ် ညိကွံာ်ဝဲတၢ်ထုးဖးသးလၢကီၢ်စၢဖှိၣ်လီၤ. ဘၣ်ဆၣ် သုးခိၣ်လဲၤယၤ ဒီးသုးခိၣ်သွံၣ်တခီတူၢ်လိာ်ဝဲဒၣ်တၢ်ထဲသိးတုၤသိးခွဲးယာ်ဒီး နီၢ်ကစၢ်တၢ်စံၣ်ညီၣ်ပၢလီၤသးန့ၣ်လီၤ. အူနူာ်ဒီး NULF ဒိးန့ၢ်ဘၣ်ကျိၣ်စ့ဂီၢ်မုၢ်လၢထံဂုၤကီၢ်ဂၤအ company န့ၣ်လီၤ. အူနူာ်အိၣ်ဘှံးက့ၤလၢအတၢ်မၤဖဲ1974 နံၣ် ဒ်ပှၤဟ့ၣ်ကူၣ်ဟ့ၣ်ဖးတဂၤအသိးန့ၣ်လီၤ. မၤဘၣ်ဆၣ်စ့ၢ်ကီး အိၣ်ဘှံးက့ၤလၢအမူဒါအဃိ တၢ်ဆိကတီၢ်ကွံာ်ကရၢအံၤန့ၣ်လီၤ. ကရၢခိၣ်နၢ်တဖၣ်မ့ၢ်ဝဲဒၣ် နီၣ်ဂံၢ်တၢန့ၣ် PDP န့ၣ် အူနူာ်ပှၤကူၣ်လိာ်တၢ်, နီၣ်ဂံၢ်ခံ KNU န့ၣ် မၤဘၣ်ဆၣ်ကရၢခိၣ်, နီၣ်ဂံၢ်သၢန့ၣ် NMSP နဲၣ်ရွဲၣ်က့ နဲၣ်ရွဲၣ်နီၤ, လွံၢ်န့ၣ် CDF မါဒလ့ နဲၣ်ရွဲၣ်သဃဲၤ, နီၣ်ဂံၢ်ယဲၢ်န့ၣ် PDF စးလ့မီ နဲၣ်ရွဲၣ်သဃဲၤ, နီၣ်ဂံၢ်ဃုန့ၣ် စါ Patriotic Party န့ၣ် က့မံယၤ စးဘံန့ၣ်နီၤ, ဖဲ1972 နံၣ် တၢ်ကရၢကရိထီၣ်ကဒီး RNLA Revolutionary Nationality Liberation Alliance ဖဲ1972 နံၣ်ဒီးအတၢ်ပညိၣ်မ့ၢ်ဝဲ တၢ်ပာ်ဖှိၣ်ထီၣ်သးလၢကလုာ်ဒူၣ်တဖၣ်ဒ်သိး ကကဲထီၣ်တၢ်ဂံၢ်တၢ်ဘါလၢတၢ်ဒုးထီဒါကလုာ်အဒုၣ်အဒါတဖုဃီန့ၣ်လီၤ. ကရၢခိၣ်နၢ်တဖၣ်မ့ၢ်ဝဲဒၣ် နီၣ်ဂံၢ်တၢန့ၣ် KNUP န့ၣ် မၤဘၣ်စး, ခံန့ၣ် KNPP န့ၣ်မ့ၢ်ဝဲ စီၤမီၤရဲၣ်, နီၣ်ဂံၢ်သၢ SSWC န့ၣ် မ့ၢ်ဝဲဒၣ် ခိၣ်ကၠါနူ, နီၣ်ဂံၢ်လွံၢ်န့ၣ် KNLP န့ၣ်မ့ၢ် ငဲးကယၤထၣ်စွ့အ့ မ့ၢ်လၢညါန့ၣ်နီၤ, ဖဲ1975 နံၣ် တၢ်ကရၢကရိထီၣ်ကဒီး FNDF Federal National Democratic Front ဖဲ1975 နံၣ် လါမ့ၤ 25 သီန့ၣ်လီၤ. ကရၢခိၣ်နၢ်တဖၣ်မ့ၢ်ဝဲဒၣ် ALP န့ၣ် နီၣ်ဂံၢ်တၢန့ၣ် ခဲဘးကၠီ, နီၣ်ဂံၢ်ခံန့ၣ် ခဲစိနဲအီၤ, ခဲစိနဲအီၤ, နီၣ်ဂံၢ်သၢန့ၣ် ခဲယဲခဲ, လွံၢ်န့ၣ် ခဲမျိုးမြင့်, နီၣ်ဂံၢ်ခံန့ၣ် KNPP န့ၣ် တၢန့ၣ် စီၤမီၤရဲၣ်, ခံန့ၣ် ဘိၣ်ခါဖိ, နီၣ်ဂံၢ်သၢန့ၣ် ဘိၣ်ဖၠါရဲၣ်, နီၣ်ဂံၢ်လွံၢ်န့ၣ် ယဲဘီဝ့နဲၣ် အဝဲလၢနီၣ်ဂံၢ်သၢန့ၣ် KNU န့ၣ် နီၣ်ဂံၢ်တၢန့ၣ် မၤဘၣ်စး, နီၣ်ဂံၢ်ခံန့ၣ် သုးခိၣ်ကျၢၢ်ဘိမၠး, နီၣ်ဂံၢ်သၢန့ၣ် ပဒိၣ်သါပံၤ, နီၣ်ဂံၢ်လွံၢ် ပဒိၣ်ဂ့ၤဒွဲၣ်, နီၣ်ဂံၢ်ယဲၢ်န့ၣ် ပဒိၣ်ဘီယူၤဖီ, နီၣ်ဂံၢ်ဃုန့ၣ် ပဒိၣ်ဖုလၢၢ်ဝါ, နီၣ်ဂံၢ်နွံန့ၣ် သုးခိၣ်ဒိၣ်လးထူ လၢနီၣ်ဂံၢ်လွံၢ်န့ၣ် SSPP န့ၣ် သုးခိၣ်ဒိၣ်ခိၣ်လိဖး, ခံန့ၣ် သုးခိၣ်ဒိၣ်ဖိစဲးဟး, နီၣ်ဂံၢ်သၢန့ၣ် ခိၣ်ဆါ, နီၣ်ဂံၢ်ယဲၢ် NMSP န့ၣ် နဲၣ်နိၣ်လး နဲၣ်နိၣ်လး, နီၣ်ဂံၢ်ခံန့ၣ် နဲၣ်စွ့ယ့ၤ, နီၣ်ဂံၢ်သၢ နဲၣ်တဲာ်ထိ, နီၣ်ဂံၢ်လွံၢ်န့ၣ် နဲၣ်တလးမိၢ်. ထံရူၢ်ကီၢ်သဲးအတၢ်ပညိၣ်ခိၣ်သ့ၣ်မ့ၢ်ဝဲဒၣ် တၢ်ကသူၣ်ထီၣ် federal ကီၢ်စၢဖှိၣ်လၢအတီအတြၢ်လၢ ခီၣ်တဃာ်အသးလၢကလုာ်တၢ်ထဲသိးတုၤသိးဒီး နီၢ်ကစၢ်တၢ်စံၣ်ညီၣ်ပၢလီၤသးဒီးအိၣ်ဒီး တၢ်ခွဲးတၢ်ယာ်လၢမ့ၢ်အဲၣ်ဒိးပာ်ဖှိၣ်အသးမ့ၢ်ဂ့ၤ ထုးဖးအသးမ့ၢ်ဂ့ၤသ့န့ၣ်လီၤ. တၢ်ဂ့ၢ်လၢတၢ်ကရၢကရိထီၣ် FNDF မ့ၢ်ဝဲ တၢ တၢ်ကရၢကရိမၤဒိၣ်ထီၣ်လဲၢ်ထီၣ်သိၣ်မှံၤကရၢလၢပၣ်ဃုာ်ဒီးကလုာ်ဒူၣ်ခဲလၢာ်, နီၣ်ဂံၢ်ခံ တၢ်ကပာ်လီၤကျဲသနူလၢကလုာ်ဒူၣ်ခဲလၢာ်အၢၣ်လီၤတူၢ်လိာ်ဝဲသ့, နီၣ်ဂံၢ်သၢ ကဂဲၤလိာ်သကိးတၢ်ဃူဃူဖိးဖိးလၢတၢ်ထီဒါဒုၣ်ဒါတဖုဃီအပူၤ, ဒီး နီၣ်ဂံၢ်လွံၢ် လၢတၢ်ကသူၣ်ထီၣ်ကီၢ်စၢဖှိၣ်အဂီၢ်ကလုာ်ဒူၣ်လၢကီၢ်ပယီၤပူၤခဲလၢာ်ကပၣ်ဃုာ်လၢတၢ်သူၣ်ဆူၣ်သးဂဲၤအပူၤ တပယူာ်ဃီၤအဂီၢ်န့ၣ်လီၤ. လၢတၢ်သူၣ်ထီၣ်ကီၢ်စၢဖှိၣ်ဒီးကလုာ်ဒူၣ်တၢ်ဃူတၢ်ဖိးအဂီၢ် ပ KNU ကရၢခိၣ် ကီၢ်ခိၣ်မါ ဘါစးဒီးပ KNU ကရၢခိၣ်နၢ်တဖၣ် ဂုာ်ကျဲးစၢးဝဲသပှၢ်ပှၢ်န့ၣ်လီၤ. တၢ်ဝးစုန့ၣ် 1976 နံၣ် လါအ့ဖြ့ၣ် သၢနွံတနွံ တၢ်အိၣ်ဖှိၣ်တဘျီအံၤ KIO န့ၣ် Kachin Independent Organization ဖးအိၣ် လါဟူ National Organization ဒီး New Mon State Party ထီၣ်တၢ်အိၣ်ဖှိၣ်ဒ်ပှၤဒိကနၣ်တၢ်အိၣ်ဖှိၣ်အသိးလီၤ. လၢတၢ်အိၣ်ဖှိၣ်တဘျီအံၤ ကရၢလွံၢ်ဖုဃ့ထီၣ်ဝဲလၢတၢ်ကကိးကလုာ်ဒူၣ်တၢ်အိၣ်ဖှိၣ်တၢၣ်ပီၣ်အဃိ တၢ်ပတုာ်ဃာ်တၢ်အိၣ်ဖှိၣ်ဒီး တၢ်သုးက့ ဆူလါမ့ၤအခီၣ်ထံး 1 နွံ 1976 နံၣ်န့ၣ်လီၤ. လါမ့ၤအခီၣ်ထံး 1 နွံ 1976 နံၣ် ကလုာ်ဒူၣ်ဖီၣ်စုကဝဲၤကရၢ 13 ဖု ဟဲထီၣ်တၢ်အိၣ်ဖှိၣ်တဘျီအံၤန့ၣ်လီၤ. ကလုာ်ဒူၣ်လၢဟဲထီၣ်တၢ်အိၣ်ဖှိၣ်တဘျီအံၤမ့ၢ်ဝဲဒၣ် တၢန့ၣ် ALP လွံၢ်ဂၤ, KNPP KNPP ခံဂၤ, KNU 12 ဂၤ, SSPP တဂၤ, KIO သၢဂၤ, MSP ခံဂၤ, SURA ခံဂၤ, LNUP ခံဂၤ, UPNO ခံဂၤ, ANLP တဂၤ, PSLP တဂၤ, KNLP တဂၤ, SUA တဂၤ, ခဲလၢာ် 33 ဂၤန့ၣ်လီၤ. တၢ်ကရၢကရိဒုးအိၣ်ထီၣ် NDF ဒီးအတၢ်သူၣ်ထီၣ်ဆီလီၤက့ၢ်ဂီၤကးဒိၣ်န့ၣ် ဖဲ 1976 နံၣ် လါမ့ၤ 9 သီ FNDF ဂ့ၢ်ဂီၢ်အူခီကရဲး လါမ့ၤ 10 သီ တၢ်ကရၢကရိဒုးအိၣ်ထီၣ် NDF မၤဒၣ်တၢ် FNDF ကိးဂ့ၢ်ဂီၢ်အူတၢ်အိၣ်ဖှိၣ်တကတီၢ်ဒီး ကရၢကရိဒုးအိၣ်ထီၣ် National Democratic Front ဖဲမၤနၢၤပျီ KNU ဝဲၤလီၢ်ခိၣ်သ့ၣ်န့ၣ်လီၤ. တၢ်အိၣ်ဖှိၣ်အတၢ်ဆၢတဲာ်တဖၣ် ဘၣ်တၢ်ပာ်ဂၢၢ်ပာ်ကျၢၤအီၤဖဲ 1976 နံၣ် လါမ့ၤ 10 သီလီၤ. မုၢ်တနံၤအံၤ သိၣ်မှံၤကရၢ စၢဖှိၣ်အမံၤန့ၣ် ဘၣ်တၢ်ကိးက့ၤအီၤလၢ NDF National Democratic Front န့ၣ်လီၤ. ကရၢလၢအနုာ်လီၤကဲထီၣ် NDF ကရၢဖိတဖၣ်မ့ၢ်ဝဲ နီၣ်ဂံၢ်တၢန့ၣ် ALP န့ၣ် အမ့ၢ်ဝဲဒၣ် Arakan Liberation Party, နီၣ်ဂံၢ်ခံန့ၣ် KNPP လၢအထီန့ၣ်မ့ၢ်ဝဲ Karenni National Progressive Party, နီၣ်ဂံၢ်သၢန့ၣ် KNLP န့ၣ် Kayah New Land Party, နီၣ်ဂံၢ်လွံၢ် KNU န့ၣ် Karen National Union, နီၣ်ဂံၢ်ယဲၢ်န့ၣ် SSPP န့ၣ်မ့ၢ်ဝဲ Shan State Progress Party, နီၣ်ဂံၢ်ဃု KIO န့ၣ် Kachin Independent Organization, နီၣ်ဂံၢ်နွံန့ၣ် PSLP န့ၣ် Palong State Liberation Party, နီၣ်ဂံၢ်ဃိးန့ၣ် LNUP န့ၣ် Lahu National United Party, နီၣ်ဂံၢ်ခွံန့ၣ် UPNO န့ၣ် Union Pa'o National Organization, NDF ပၢဆှၢကမံးတံာ်တဖၣ်မ့ၢ်ဝဲဒၣ် နီၣ်ဂံၢ်တၢန့ၣ် မၤဘၣ်စးကရၢခိၣ် KNU, ခံန့ၣ် ခိၣ်ယဲၢ်နီၤကရၢခိၣ် ခံ, နီၣ်ဂံၢ်သၢန့ၣ် ပဒိၣ်ဘီယူၤဖီ နဲၣ်ရွဲၣ် KNU, နီၣ်ဂံၢ်လွံၢ်န့ၣ် သုးခိၣ်ကျၢၢ်တၢ်မျၢ်ဘီ EC KNU, နီၣ်ဂံၢ်ယဲၢ်န့ၣ် ဘိးစၣ်လ့ EC KNU, နီၣ်ဂံၢ်ဃုန့ၣ် စဲသံဟး EC KNU KNPP, နီၣ်ဂံၢ်နွံန့ၣ် စီၤမိနါ EC KNPP, နီၣ်ဂံၢ်ဃိးန့ၣ် ဝ့နၢၣ် EC KNPP, နီၣ်ဂံၢ်ခွံန့ၣ် ခဲစိနၢအီ EC ALP, နီၣ်ဂံၢ် 11 န့ၣ် သုးခိၣ်ဒိၣ်ဘူထဲ EC SSPP, 12 န့ၣ် သုးခိၣ်ဒိၣ်စိစဲဟၣ် EC SSPP, နီၣ်ဂံၢ် 13 သုးခိၣ်ဒိၣ်ဖိလၣ်ဒွဲၣ် EC KIO, နီၣ်ဂံၢ် 14 ကၠီၤကၠီၤစံ EC LNUP, နီၣ်ဂံၢ် 15 န့ၣ် သုးခိၣ်ဒိၣ်ဖိစိကၠိစဲး သုးခိၣ်ဒိၣ်ဖိကၠိစဲး EC န့ၣ် LNUP, နီၣ်ဂံၢ် 16 သုးခိၣ်စိကၠီၤလၣ် EC PSLP, တိၢ်နီၣ်တၢ်ကရၢကရိထီၣ် NDF မးဒၣ်တၢ်ဝံၤအလီၢ်ခံတလါ ပအိၣ် UPNO ထူကွံာ်အကရၢဖိအဃိ ကိးယဲၢ်နီၤဘၣ်တၢ်ပတုာ်ကွံာ်အီၤလၢကရၢခိၣ်ခံအလီၢ်န့ၣ်လီၤ. ခးကဝီၤန့ၣ် 1977 နံၣ် လါယနူၤအါရံၤ 6 သီ NDF မၤဒၣ်တၢ်အလီၢ်ခၢၣ်သး ပၢဆှၢကမံးတံာ်အတၢ်အိၣ်ဖှိၣ်အခီၣ်ထံးတဝီနီၤ, ပၢဆှၢကမံးတံာ်အတၢ်အိၣ်ဖှိၣ်အခီၣ်ထံးတဝီ ဘၣ်တၢ်မၤအီၤဖဲ လါယနူၤအါရံၤ 6 သီ 1977 နံၣ်အဆၢကတီၢ် ပှၤပၢၤလီၢ်ဆ့ၣ်နီၤမ့ၢ်ဝဲ မဘစ NDF မၤဒၣ်တၢ်ကရၢခိၣ် နဲၣ်ရွဲၣ်မ့ၢ်ဝဲ ပဒိၣ်ဘီယူဖီ KNU ပှၤကွဲးနီၣ်တၢ်မ့ၢ်ဝဲ ပဒိၣ်စၢ်လ့ KNU ပှၤမၤစၢၤတၢ်အိၣ်ဖှိၣ်မ့ၢ်ဝဲ ဝ့နၢၤ KNRC တဖၣ်လီၤ. ခၢၣ်စးလၢဟဲထီၣ်တၢ်အိၣ်ဖှိၣ်တဘျီအံၤတဖၣ်မ့ၢ်ဝဲ KNRC သၢဂၤ, KNU ယဲၢ်ဂၤ, SSPP ခံဂၤ, ALP ခံဂၤ, KIO တဂၤ, LNUP ခံဂၤ, PSLO တဂၤ, UPNO တဂၤန့ၣ်လီၤ. ခိၣ်နၢ်လၢထီၣ်တၢ်အိၣ်ဖှိၣ်ဒ်ပှၤထီၣ်ဒိကနၣ်တၢ်တဖၣ်မ့ၢ်ဝဲ တၢန့ၣ် သုးခိၣ်ကျၢၢ်ဘိမၠး KNU, ခံန့ၣ် သုးခိၣ်ကျၢၢ်ဖိမၠးမီၣ် KNU, သၢန့ၣ် ပဒိၣ်ဖုလၢၢ်ဝါ KNU, လွံၢ်န့ၣ် သုးခိၣ်ကျၢၢ်မီမီၣ် KNU, နီၣ်ဂံၢ်ယဲၢ်န့ၣ် သုးခိၣ်ဒိၣ်စိလးထူ KNU, နီၣ်ဂံၢ်ဃုန့ၣ် သုးခိၣ်ဒိၣ်စိတၢ်အၢၣ် KNU, နီၣ်ဂံၢ်နွံန့ၣ် သုးခိၣ်ဒိၣ်စိစီလ့ စီသ့, သုးခိၣ်ဒိၣ်စိစီသ့ KNU, နီၣ်ဂံၢ်ဃိးန့ၣ် သုးခိၣ်ဒိၣ်စိလီကွၢ် KNU, နီၣ်ဂံၢ်ခွံန့ၣ် ဘၤရၤလါမဲာ် KIO, 10 န့ၣ် မါထွါ KIO, 11 န့ၣ် ခ့မီၤလၢ် PSLO NDF ပၢဆှၢကမံးတံာ်လၢတၢ်ဃုထၢထီၣ်အီၤအသီတဖၣ်နီၤ, တၢန့ၣ် ကရၢခိၣ်သုးခိၣ်ကျၢၢ်ဘိမၠး KNU, ခံန့ၣ် ကရၢခိၣ်ခံ သုးခိၣ်ဒိၣ်ဘူထါ SSPP, နီၣ်ဂံၢ်သၢန့ၣ် တၢ်အိၣ်ဖှိၣ်ပာ်ကီၤဃာ်န့ၢ်နဲၣ်ရွဲၣ်ခိၣ်ကျၢၢ်အလီၢ်လၢ KIO, နီၣ်ဂံၢ်လွံၢ် နဲၣ်ရွဲၣ်ခိၣ်ကျၢၢ်သဃဲၤ ပဒိၣ်စၢ်လ့ KNU, NDF ပၢဆှၢကမံးတံာ်တဖၣ်နီၤ, တၢန့ၣ် ခိုင်စိုးနိုင်အောင် ALP, နီၣ်ဂံၢ်ခံန့ၣ် ခိုင်ရဲလင်းအောင် ALP, နီၣ်ဂံၢ်သၢန့ၣ် သုးခိၣ်ဒိၣ်စီၤမိၢ်နၢ် KNRC, နီၣ်ဂံၢ်လွံၢ်န့ၣ် သုးခိၣ်ဒိၣ်ဝီၢ်ဂ့ၢ်ဘှါရဲၣ် KNRC, နီၣ်ဂံၢ်ယဲၢ်န့ၣ် စဲသံဟး ALP, နီၣ်ဂံၢ်ဃု သုးခိၣ်ကျၢၢ်ဘိမၠး KNU, နီၣ်ဂံၢ်နွံ သုးခိၣ်ကျၢၢ်ဖိမီမီ KNU, နီၣ်ဂံၢ်ဃိး သုးခိၣ်ကျၢၢ်တၢ်မျၢ်ဘီ KNU, နီၣ်ဂံၢ်ခွံ ပဒိၣ်စၢ်လ့ KNU, နီၣ်ဂံၢ် 10 ပဒိၣ်စိအီ KNU, နီၣ်ဂံၢ် 11 သုးခိၣ်ဒိၣ်စိဘူထါ SSPP, 12 သုးခိၣ်ဒိၣ်ဖိစဲဟး SSPP, နီၣ်ဂံၢ် 13 န့ၣ် သုးခိၣ်စိလဲၤစး SSPP, 14 ခိးကယါထး KNLP, 15 န့ၣ် သိဒူအဲကပြုၢ် KNLP, တၢ်ကရၢကရိကမံးတံာ် တၢ်ကရၢကရိကမံးတံာ်န့ၣ် မ့ၢ်ဝဲမတၤသ့ၣ်တဖၣ်လဲၣ်န့ၣ် ပကဒိကနၣ်ကွၢ်နီၤ. နီၣ်ဂံၢ်တၢန့ၣ် ခိုင်စိုးနိုင်အောင် နဲၣ်ရွဲၣ်, ခံန့ၣ် သိဒူစဲသံဟး ကမံးတံာ်, သၢန့ၣ် ပဒိၣ်စိအီ ကမံးတံာ်နီၤ. ကျိၣ်စ့ကမံးတံာ်န့ၣ် နီၣ်ဂံၢ်တၢန့ၣ် သုးခိၣ်ကျၢၢ်ဖိမီမီ နဲၣ်ရွဲၣ်, ခံန့ၣ် သိဒူစဲသံဟး ကမံးတံာ်, နီၣ်ဂံၢ်သၢန့ၣ် ပဒိၣ်စိအီ ကမံးတံာ် သုးဂ့ၢ်ဝီကမံးတံာ်န့ၣ် တၢန့ၣ် သုးခိၣ်ကျၢၢ်တၢ်မျၢ်ဘီ နဲၣ်ရွဲၣ်, ခံန့ၣ် သုးခိၣ်ဒိၣ်ပျၢ်ရဲၣ် ကမံးတံာ်, နီၣ်ဂံၢ်သၢန့ၣ် KIO တဂၤ ကမံးတံာ်, ထံဂုၤကီၢ်ဂၤကမံးတံာ်, နီၣ်ဂံၢ်တၢန့ၣ် သုးခိၣ်ဒိၣ်ဘူထါ နဲၣ်ရွဲၣ်, ခံန့ၣ် သိဒူစဲသံဟး ကမံးတံာ်, နီၣ်ဂံၢ်သၢန့ၣ် ပဒိၣ်စိအီ ကမံးတံာ် NDF ပၢဆှၢကမံးတံာ်အတၢ်အိၣ်ဖှိၣ်ခံဝီတဝီ ဘၣ်တၢ်မၤအီၤဖဲလါဒံၣ်စ့ဘၢၣ် 14 တုၤ 20 သီ, NDF အတၢ်ပညိၣ်မိၢ်ပှၢ် ကသူၣ်ထီၣ် federal ကီၢ်စၢဖှိၣ်အတီအတြၢ် ခီၣ်တဃာ်အသးလၢကလုာ်တၢ်ထဲသိးတုၤသိးဒီး နီၢ်ကစၢ်တၢ်စံၣ်ညီၣ်ပၢလီၤသးလၢပှၤကိးကလုာ်ဒဲးဒီး သူၣ်ထီၣ်တၢ်အိၣ်မူ အတၢ်ဘီၣ်တၢ်ညီဒီးတၢ်လဲၤထီၣ်လဲၤထီဒီး ဒိးန့ၢ်ဘၣ်တၢ်ထဲသိးတုၤသိးခွဲးယာ် ဒီးတၢ်သဘျ့လၢပှၤကိးကလုာ်ဒဲးန့ၣ်လီၤ. NDF အနီၣ်တယၢ် မ့ၢ်အလွဲၢ်ဂီၤ အခၢၣ်သးန့ၣ်အိၣ်ဒီးဆၣ်သၢဖျၢၣ် အိၣ်သဃဲၤလိာ်အသးတုၤသိသိလီၤ. ဒီးဆၣ်သၢဖျၢၣ်အံၤ အလွဲၢ်မ့ၢ်အဘီဒီးအခီပညီမ့ၢ်ဝဲ တဖျၢၣ်မ့ၢ်တၢ်သဘျ့ liberty, ခံဖျၢၣ်တဖျၢၣ်မ့ၢ်တၢ်တီၤတုၤသိးထဲသိး equality, ဒီးသၢဖျၢၣ်တဖျၢၣ်မ့ၢ်ဝဲ ပှၤဂ့ၢ်ဝီတၢ်လဲၤထီၣ်လဲၤထီ social progress န့ၣ်လီၤ. NDF ဂံၢ်ခီၣ်ထံးအမူဒါတၢ်မၤတဖၣ် တၢ, ကသူၣ်ထီၣ်ကီၢ်စဲၣ်စၢဖှိၣ် federal ကီၢ်စၢဖှိၣ်လၢခီၣ်တဃာ်အသးလၢ တၢ်ထဲသိးတုၤသိးဒီးနီၢ်ကစၢ်အတၢ်စံၣ်ညီၣ်ပၢလီၤသးအဖီခိၣ်န့ၣ်လီၤ. ခံ, ပှၤကိးကလုာ်ဒဲးအတၢ်အိၣ်မူမ့ၢ်တၢ်တမံၤဃီလီၤ. တီၤပတီၢ်အဖီခိၣ် ပယီၤကလုာ်တဖၣ် တူၢ်ဘၣ်တၢ်ဆီၣ်တံၢ်မၤနၢၤဘၣ်ဆၣ် ပဝဲကလုာ်ဒူၣ်လၢအတၢ်အိၣ်မူဒ်သိးတဖၣ် တူၢ်ဘၣ်တီၤပတီၢ်ဂ့ၢ်ဝီဒီး ကလုာ်ဂ့ၢ်ဝီတၢ်ဆီၣ်တံၢ်မၤနၢၤခံမံၤလၢာ်န့ၣ်လီၤ. လၢတၢ်န့ၣ်အဃိ ပတၢ်ဂဲၤလိာ်အံၤမ့ၢ်ဝဲဒၣ်ကလုာ်တၢ်သဘျ့ တၢ်ထဲသိးတုၤသိးဒီးတၢ်အိၣ်မူအတၢ်ဘီၣ်တၢ်ညီ ဒီးတၢ်ဂုၤထီၣ်ပသီထီၣ်န့ၣ်လီၤ. သၢန့ၣ် တၢ်ကဒုးမၤလီၤပှီၢ် တၢ်ကဒုးမၤလီၤမၢ်ကွံာ် ကလုာ်ဒိၣ်စိဒီးသုးမီၤစိရိၤသနူ ဒီးထံကီၢ်တဘ့ၣ်ဂိၤသနူလၢ ဘၣ်တၢ်တူၢ်လိာ်မၤထွဲအီၤလၢ သုးမီၤစိရိၤလၢအတြီမၤတံာ်တာ်ကလုာ်ဒူၣ်ခဲလၢာ်အတၢ်ထဲသိးတုၤသိး တၢ်သဘျ့ ဒီးတၢ်အိၣ်မူအတၢ်လဲၤထီၣ်လဲၤထီအဂီၢ်န့ၣ်လီၤ. လွံၢ်န့ၣ် ကီၢ်ပယီၤတၢ်ပၢၢ်ဆၢကမံးတံာ်အလဲလၢမုၢ်မဆါတနံၤအံၤန့ၣ် မ့ၢ်ဝဲကလုာ်အတၢ်သဘျ့ ဒီး democracy အခွဲးအယာ်န့ၣ်လီၤ. လၢတၢ်န့ၣ်အဃိ ပကြၢးစၢဖှိၣ်ထီၣ်သကိးပသးဒီး ဂဲၤလိာ်တၢ်လၢကလုာ်အတၢ်သဘျ့ဒီး democracy ခွဲးယာ်အဂီၢ်လီၤ. ကလုာ် democracy အမူဒါတၢ်မၤတဖၣ် တၢန့ၣ် ကသူၣ်ထီၣ် federal ကီၢ်စၢဖှိၣ် ဒိးန့ၢ်ဘၣ်တၢ်ခွဲးတၢ်ယာ်ထဲသိးတုၤသိးဒီးနီၢ်ကစၢ်တၢ်စံၣ်ညီၣ်ပၢလီၤသးလၢအိၣ်ဒီးဟီၣ်ကဝီၤအလဲၢ်အထီလၢအတီအတြၢ်န့ၣ်လီၤ. ခံ ကသူၣ်ထီၣ်ကလုာ် democracy ပဒိၣ်လၢကဟံးမူဒါဒီးဒီသဒၢကမျၢၢ်ထံဖိကီၢ်ဖိတဖၣ်အတၢ်ဘျုးတၢ်ဖှိၣ်န့ၣ်လီၤ. နီၣ်ဂံၢ်သၢန့ၣ် ကမၤလီၤမၢ်ကွံာ်ကလုာ်တၢ်ဆီၣ်တံၢ်မၤနၢၤတဖၣ်ဒီး သူၣ်ထီၣ်ကလုာ်တၢ်ထဲသိးတုၤသိး ဒီးကလုာ်တၢ်ရိဖှိၣ်ဃူဖိးလၢအတီအတြၢ်န့ၣ်လီၤ. ကဟ့ၣ် democracy တၢ်ခွဲးတၢ်ယာ်လၢလၢပှဲၤပှဲၤန့ၣ်လီၤ. လွံၢ်, တၢ်ကဘၣ်ဟ့ၣ် democracy အခွဲးအယာ်အလၢအပှဲၤအဂီၢ်လီၤ. ယဲၢ်, တၢ်ကဘှီဘၣ်ဟီၣ်ခိၣ်ကပံာ်အကျဲသနူလၢအကြၢးအဘၣ်ဒီးအဘျုးအိၣ်လၢပှၤထူစံာ်ဖိတဖၣ်အဂီၢ်လီၤ. ဃု, ကဘၣ်စိာ်ကါပှၤကလုာ်အမုၢ်ကျိၤဝဲၤကွာ် တၢ်လဲၤထီၣ်လဲၤထီသနူဒီး တူၢ်လိာ်ထံဂုၤကီၢ်ဂၤအတၢ်ဟဲနုာ်ဘျၢလီၤစ့လၢ ကမၤဘျုးမၤဖှိၣ်ကလုာ်မုၢ်ကျိၤဝဲၤကွာ်န့ၣ်လီၤ. နီၣ်ဂံၢ်နွံ, ကသုးထီထီၣ်ပှၤကမျၢၢ်ဒီးပှၤကလုာ်ခဲလၢာ်အတၢ်အိၣ်မူတီၤပတီၢ်ဒီး ဟ့ၣ်အဝဲသ့ၣ်လၢ တၢ်သဘျ့, လုၢ်လၢ်ထူသနူ, တၢ်ကူၣ်ဘၣ်ကူၣ်သ့, ကျိာ်ဒီးတၢ်ကတိၤလံာ်လဲၢ်တဖၣ်, ဒီးတၢ်အဂၤတဖၣ်. ဃိး, ကဘၣ်အိၣ်ဒီးတၢ်သဘျ့လၢတၢ်ဘူၣ်ထီၣ်ဘါထီၣ်ဒီးတၢ်စူၢ်တၢ်နာ်ခဲလၢာ်အပူၤလီၤ. ခွံ, ကဘၣ်အိၣ်ဒီးကီၢ်စၢဖှိၣ်အသုးလၢ ဘၣ်တၢ်ကရၢကရိထီၣ်အီၤဒ်မျးကယၤအသိး လၢဘၣ်တၢ်ဆၢထီၣ်အီၤလၢကီၢ်စဲၣ်တဖၣ်ဒီး ကဘၣ်တၢ်တီခိၣ်ရိၣ်မဲ ပၢဆှၢအီၤလၢသုးဝဲၤလီၢ်ခိၣ်သ့ၣ်န့ၣ်လီၤ. ကီၢ်စဲၣ်ကိးဘ့ၣ်ဒဲးကအိၣ်ဒီး အတၢ်ဘံၣ်တၢ်ဘၢအသုးဒၣ်ဝဲလၢ တၢ်ဒီသဒၢလီၤအနီၢ်ကစၢ်အသးန့ၣ်လီၤ. 10, တၢ်ကစိာ်ကါထံဂုၤကီၢ်ဂၤကျဲသနူလၢအသဘျ့ဒီး အတၢ်ပညိၣ်လၢ တၢ်မုာ်တၢ်ခုၣ်အဂီၢ်န့ၣ်လီၤ. NDF ခီၣ်တဃာ်တၢ်ဘျၢမိၢ်ပှၢ်တဖၣ် တၢန့ၣ် NDF မ့ၢ်သိၣ်မှံၤစၢဖှိၣ်ကရၢဒီး မ့ၢ်ခၢၣ်စးလၢကလုာ်ဒူၣ်ခဲလၢာ်လၢဂဲၤလိာ်တၢ်လၢ ပှၤကလုာ်အတၢ်ထူၣ်ဖျဲးအဂီၢ်န့ၣ်လီၤ. NDF ဘၣ်တၢ်တီခိၣ်ရိၣ်မဲအီၤလၢ စၢဖှိၣ်အတၢ်တီခိၣ်ရိၣ်မဲန့ၣ်လီၤ. ခံ, NDF အၢၣ်လီၤလၢအိၣ်ဆၢထၢၣ်ဝဲလၢကလုာ် democracy ထံရူၢ်ကီၢ်သဲးအကျဲအဖီခိၣ် ဒီးထီဒါဝဲဒၣ်သနူခဲလၢာ်လၢအကဲထီၣ်တၢ်နိးတၢ်ဘျးလၢ ကလုာ်ဒူၣ်လၢကီၢ်ပယီၤတဖၣ်အတၢ်လဲၤထီၣ်လဲၤထီအဂီၢ်န့ၣ်လီၤ. နီၣ်ဂံၢ်သၢန့ၣ် NDF ကမၤသကိးတၢ်ဒီးပှၤလၢအထီဒါမီၤစိရိၤတဖၣ် ပှၤဂ့ၢ်ဝီခွဲးယာ်တဖၣ် ဒီးတၢ်ဘူၣ်တၢ်ဘါအကရၢကရိတဖၣ် ဒီးဟီၣ်ခိၣ်ဘီမုၢ်တၢ်မုာ်တၢ်ခုၣ်ကရၢကရိတဖၣ်န့ၣ်လီၤ. နီၣ်ဂံၢ်လွံၢ် NDF ထီဒါကယဲၢ်တၢ်လၢကမၤဟးဂီၤပှၤကလုာ်ခဲလၢာ်အတၢ်ဃူတၢ်ဖိးတဖၣ်တဲာ်တဲာ်ဖျုဖျုန့ၣ်လီၤ. ယဲၢ် NDF န့ၣ် လၢတၢ်ဖံးတၢ်မၤအပူၤ ပာ်သူၣ်ပာ်သးလၢကီၢ်ကိးဘ့ၣ်ဒဲးအတၢ်အိၣ်အသး ဒီး ထံကီၢ်လၢအစၢစိာ်လိာ်သးတဖၣ် ပှၤကလုာ်ခဲလၢာ်အပှၤဂ့ၢ်ဝီတၢ်အိၣ်သးတဖၣ်န့ၣ်လီၤ. နီၣ်ဂံၢ်ဃု NDF န့ၣ် ဘၣ်တၢ်ကရၢကရိထီၣ်အီၤလၢကရၢအါဖုဒီး ဟံးဂၢၢ်ကျၢၤဝဲဒၣ်တၢ်ဂ့ၢ်မိၢ်ပှၢ်လၢအမ့ၢ် democracy ဒီးတၢ်ပာ်ကဲလိာ်သးယၢ်ခီယၢ်ခီန့ၣ်လီၤ. နီၣ်ဂံၢ်နွံ, ဘၣ်ထွဲဒီးခီၣ်တဃာ်တၢ်ဂ့ၢ်မိၢ်ပှၢ်တဖၣ်အဖီခိၣ်န့ၣ် NDF ဟံးထီၣ်ဖီထီၣ်မၤထွဲတၢ်မၤဒ်ကရၢဖိခဲလၢာ်အတၢ်အၢၣ်လီၤတူၢ်လိာ်အဖီခိၣ်န့ၣ်လီၤ. NDF ကရၢဖိတဖၣ် ကရၢလၢအိၣ်ဒီးအက့ၢ်အဂီၤလၢလာ်တဖၣ်အံၤ ကဲထီၣ် NDF ကရၢဖိသ့လီၤ. တၢ, ကဘၣ်မ့ၢ်ကရၢလၢအိၣ်ဒီးထံရူၢ်ကီၢ်သဲးတၢ်မၤအကျဲသနူလီၤတံၢ်လီၤဆဲးန့ၣ်လီၤ. ခံ, ကဘၣ်အိၣ်ဒီးလီၢ်ခၢၣ်သးပၢဆှၢကမံးတံာ်လၢအအုၣ်ခီၣ်အထံရူၢ်ကီၢ်သဲးတၢ်မၤကျဲသနူန့ၣ်လီၤ. သၢ, ကဘၣ်အိၣ်ဒီးသုးဖီၣ်တၢ်စုကဝဲၤကရူၢ်န့ၣ်လီၤ. လွံၢ်, ကဘၣ်အိၣ်ဒီးအခီၣ်တဃာ်အဟီၣ်ကဝီၤလၢကမျၢၢ်ဆီၣ်ထွဲအီၤန့ၣ်လီၤ. ယဲၢ်, ကဘၣ်တူၢ်လိာ်ဝဲပှၤကိးဂၤဒဲးအတၢ်ထဲသိးတုၤသိးခွဲးယာ်ဒီး နီၢ်ကစၢ်တၢ်စံၣ်ညီၣ်ပၢလီၤသးန့ၣ်လီၤ. ကီၢ်စၢဖှိၣ်လၢတၢ်ကသူၣ်ထီၣ်အီၤအက့ၢ်အဂီၤ, တၢ, ကီၢ်စၢဖှိၣ်သီတဘ့ၣ်အပူၤ ကဘၣ်အိၣ်ဒီးလီၢ်ခၢၣ်သးပဒိၣ်ဒီးကီၢ်စဲၣ်ပဒိၣ်န့ၣ်လီၤ. ခံ, လီၢ်ခၢၣ်သးပဒိၣ်ကဘၣ်အိၣ်ဒီးဘျီၣ်ဒိၣ်ခံပတီၢ်ဒ်အမ့ၢ်တၢ, ကလုာ်အဘျီၣ်ဒိၣ်ဒီးခံ, ထံဖိကီၢ်ဖိအဘျီၣ်ဒိၣ်န့ၣ်လီၤ. ကလုာ်ဘျီၣ်ဒိၣ်န့ၣ် မ့ၢ်ဘျီၣ်ဒိၣ်လၢတၢ်ကဆၢထီၣ်ကီၢ်စဲၣ်တဘ့ၣ်စုာ်စုာ်အခၢၣ်စးနီၣ်ဂံၢ်ပှဲၤသိးသိးဒီး မ့မ့ၢ်ထံဖိကီၢ်ဖိကမျၢၢ်ဘျီၣ်ဒိၣ်န့ၣ် မ့ၢ်ဘျီၣ်ဒိၣ်လၢတၢ်ကရၢကရိထီၣ်အီၤလၢ ခၢၣ်စးလၢကီၢ်စဲၣ်တဖၣ်အပူၤ ဒိးသန့ၤထီၣ်အသးလၢ ကမျၢၢ်အနီၣ်ဂံၢ်အဖီခိၣ်န့ၣ်လီၤ. ဘျီၣ်ဒိၣ်ခံခါလၢပာ်ဖှိၣ်အတၢ်အိၣ်ဖှိၣ်န့ၣ် မ့ၢ်ထံကီၢ်တၢ်စိတၢ်ကမီၤလၢအထီကတၢၢ်န့ၣ်လီၤ. နီၣ်ဂံၢ်သၢ, ကီၢ်စၢဖှိၣ်အပူၤ ထံရူၢ်ကီၢ်သဲးသနူမ့ၢ်ဝဲ ပၣ်တံၣ်အါဖု ပာ်ဖှိၣ် democracy သနူန့ၣ်လီၤ. နီၣ်ဂံၢ်လွံၢ်, တၢ်ကဘၣ်ဟ့ၣ်လီၤကီၢ်စၢဖှိၣ်ပဒိၣ်အတၢ်စိကမီၤလၢ ကလုာ်တၢ်ဒီသဒၢဂ့ၢ်ဝီ, ထံဂုၤကီၢ်ဂၤတၢ်ရ့လိာ်မုာ်လိာ်ဂ့ၢ်ဝီ, တၢ်လဲၤတၢ်က့ၤဒီးတၢ်ဆဲးကျိးဂ့ၢ်ဝီ, ဒီးကျိၣ်စ့ဂ့ၢ်ဝီတဖၣ်န့ၣ်လီၤ. နီၣ်ဂံၢ်ယဲၢ်, ကီၢ်စဲၣ်ပဒိၣ်ကဘၣ်တၢ်ဃုထၢထီၣ်အီၤ ဒ် democracy အကျဲအသိးလၢလၢပှဲၤပှဲၤဒီး တၢ်ဃုထၢကဘၣ်အုၣ်ကီၤအသးလၢသနူအဖီခိၣ် အိၣ်ဒီးနီၢ်ကစၢ်တၢ်စံၣ်ညီၣ်ပၢလီၤသးလၢပှၤကိးကလုာ်ဒဲးန့ၣ်လီၤ. NDF အတၢ်သူၣ်ထီၣ်ဆီလီၤအတၢ်ဘျၢ, တၢ NDF အတၢ်ပညိၣ်ဖးဒိၣ် Congress န့ၣ် တၢ်ကဘၣ်မၤအီၤလွံၢ်နံၣ်တဘျီလီၤ. ခံ, Congress အပူၤ တၢ်ဃုထၢထီၣ်ပၢဆှၢကမံးတံာ်တဖၣ် လၢအပၣ်ဃုာ်ဒီးကရၢခိၣ်, ကရၢခိၣ်ခံ, ဒီးနဲၣ်ရွဲၣ်ခိၣ်ကျၢၢ်လီၤ. နီၣ်ဂံၢ်သၢ, Congress အံၤမ့ၢ်ဝဲ NDF အတၢ်န့ၢ်စိန့ၢ်ကမီၤအထီကတၢၢ်န့ၣ်လီၤ. နီၣ်ဂံၢ်လွံၢ်, ပှၤပၢၤလီၢ်ဆ့ၣ်နီၤအကရၢဖိအဂီၢ် ကရၢတဖုဆၢထီၣ်အခၢၣ်စးနီၣ်ဂံၢ်သ့လွံၢ်ဂၤတုၤဃုဂၤန့ၣ်လီၤ. ယဲၢ်, NDF ပှၤပၢၤလီၢ်ဆ့ၣ်နီၤကရူၢ် အဝီစိၤတၢ်အိၣ်ဖှိၣ်န့ၣ် တၢ်မၤအီၤတနံၣ်တဘျီလီၤ. ဃု, ပှၤပၢၤလီၢ်ဆ့ၣ်နီၤကရူၢ်တၢ်အိၣ်ဖှိၣ်အပူၤ တၢ်ဃုထၢထီၣ် ပၢဆှၢကမံးတံာ်ကရၢဖိတဖၣ်လၢ ကပာ်ဖျါထီၣ် NDF အတၢ်မၤအမိၢ်လံၤမိၢ်ပှၢ်အဂီၢ်န့ၣ်လီၤ. နီၣ်ဂံၢ်နွံ, NDF လီၢ်ခၢၣ်သးပၢဆှၢကမံးတံာ်အပူၤ အိၣ်ဒီးဝဲၤကျိၤယဲၢ်ခါ ဒ်အမ့ၢ်တၢ, တၢ်ကရၢကရိဝဲၤကျိၤ, ခံ, သုးဂ့ၢ်ဝီဝဲၤကျိၤ, လွံၢ်, ထံဂုၤကီၢ်ဂၤဝဲၤကျိၤ, လွံၢ်, ကျိၣ်စ့ဂ့ၢ်ဝီဝဲၤကျိၤ, ယဲၢ်, မုၢ်ကျိၤဝဲၤကွာ်ဂ့ၢ်ဝီဝဲၤကျိၤတဖၣ်န့ၣ်လီၤ. မ့မ့ၢ်လၢဂၤစံးန့ၣ် ကလုာ်ဒူၣ်တဖုစုာ်စုာ် လၢအိၣ်ဒီးအတၢ်ကရၢကရိဒၣ်ဝဲန့ၣ် ကဲထီၣ်ခၢၣ်စးလၢအပှၤကလုာ်အဂီၢ်လၢ NDF အပူၤန့ၣ်လီၤ. ခွံ, မ့ၢ်ကီးန့ၣ်ဃိးနီၤ, မ့ၢ်ကီးန့ၣ် ဝံသးစူၤတမ့ၢ် ဂၤစံးမ့ၢ်ဃိးနီၤ, ခွံန့ၣ် NDF အကရၢဖိကိးဖုဒဲးအိၣ်ဒီးနီၢ်ကစၢ်တၢ်စံၣ်ညီၣ်ပၢလီၤသးခွဲးယာ်အလၢအပှဲၤန့ၣ်လီၤ. 10 NDF အကရၢဖိအကျါ ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ တၢ်တကွၢ်လၢအနီၣ်ဂံၢ်ဒိၣ်ဆံးအဃိဘၣ်. အိၣ်ဒီးတၢ်ခွဲးတၢ်ယာ်ထဲသိးတုၤသိးန့ၣ်လီၤ. 11 ကရၢဖိကိးဂၤဒဲးအိၣ်ဒီးဒံၣ်မိၣ်ကရ့စံ ခွဲးယာ်အလၢအပှဲၤဒီး ကရၢတဖုစုာ်စုာ်အိၣ်ဒီးတၢ်ခွဲးတၢ်ယာ်လၢဟ့ၣ်တၢ်ဖးတဂၤ တမဲလၢ NDF ကရၢပူၤန့ၣ်လီၤ. ဝဲလၢနီၣ်ဂံၢ်သၢဖးဒိၣ်နီၤ NDF အတၢ်ဟူးတၢ်ဂဲၤတၢ်မၤလၢအကါဒိၣ်တနီၤဖဲမၤနၢၤပျီဝဲၤလီၢ်ခိၣ်သ့ၣ်အဆၢကတီၢ်နီၤ ကါဒိၣ်န့ၣ် NDF မၤဒၣ်တၢ် အတၢ်ရဲၣ်တၢ်ကျဲၤလၢသုးခိၣ်တၢ်မၤလိ ဖဲ1981 နံၣ်လၢ မၤဒၣ်တၢ်လီၢ်ခၢၣ်သးမၤနၢၤပျီန့ၣ် မၤဒၣ်တၢ်တီခိၣ်ရိၣ်မဲဒီးဒုးအိၣ်ထီၣ်ဝဲသုးခိၣ်ဖိတၢ်မၤလိတပတီၢ်လီၤ. တၢ်မၤလိအံၤတဘျီအံၤ ကရၢလၢအဟဲထီၣ်ဝဲတဖၣ်မ့ၢ်ဝဲ ရၢခၢၣ်ကီၢ်တၢ်ထူၣ်ဖျဲးသုးမုၢ်ဒိၣ် ALP, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA, ကရ့ၣ်နံၤသုးမုၢ်ဒိၣ် KNPP, ယိၤကီၢ်သုးမုၢ်ဒိၣ် SSA ဒီး ပအိၣ်ဒီးကလုာ်သုးမုၢ်ဒိၣ် PPLA တဖၣ် ထီၣ်မၤလိဝဲလီၤ. ပှၤထီၣ်တၢ်မၤလိဖိအနီၣ်ဂံၢ်ခဲလၢာ်အိၣ်120 ဂၤလီၤ. တၢ်မၤလိအတၢ်လၢာ်ဘူၣ်လၢာ်စ့တဖၣ် တၢ်တူၢ်ဝဲဒ်ကရၢစုာ်စုာ်အပှၤအနီၣ်ဂံၢ်ထီၣ်တၢ်မၤလိအသိး, ဒီးကျိၣ်စ့လီၤလၢဝဲအသိးလီၤ. ကရၢလၢဟ့ၣ်တၢ်လၢာ်ဘူၣ်လၢာ်စ့တန့ၢ်တဖၣ် KNU ဟံးန့ၢ်စၢၤမူဒါလီၤ. ခးကဝီၤ တၢ်ကရၢကရိထီၣ် NDF မၤဒၣ်တၢ်ထီဘိသုးပာ်ဖှိၣ် ဖဲ1982 နံၣ်ပူၤ တၢ်ကရၢကရိထီၣ် NDF ထီဘိသုးပာ်ဖှိၣ်တကရူၢ်လၢရၢၢ်ခၢၣ်ကီၢ်တၢ်ထူၣ်ဖျဲးသုးမုၢ်ဒိၣ် ALP တနီၤ လၢပအိၣ်ဒီးကလုာ်သုးမုၢ်ဒိၣ် PPLO တနီၤ လၢမိၢ်ဒီးကလုာ်တၢ်ထူၣ်ဖျဲးသုးမုၢ်ဒိၣ် NMSP တနီၤ လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တနီၤ လၢဝၤဒီးကလုာ်သုးမုၢ်ဒိၣ် WNO တနီၤန့ၣ်လီၤ. NDF ထီဘိသုးပာ်ဖှိၣ်ကရူၢ်အံၤ နုာ်လီၤတၢ်ဒုးဒီး ဒုးဒုၣ်ဒါဖဲ KNU အဟီၣ်ကဝီၤ သုးက့နွံ မီၤဖိက့ၣ်တၢ်လီၢ်ဒီး ဖဲသုးက့ဃု ဖလူတၢ်လီၢ်တဖၣ်န့ၣ်လီၤ. တဘျီတခီၣ် NDF ထီဘိသုးပာ်ဖှိၣ်ကရူၢ်အံၤ ပာ်ဖှိၣ်ထီၣ်အသးဒီး KNU လီၢ်ကဝီၤသုးတဖၣ်ဒီး မၤသုးတၢ်ဟးဝ့ၤဝီၤဟီၣ်ကဝီၤပူၤ အတၢ်ဒုးစ့ၢ်ကီးလီၤ. NDF ထီဘိသုးပာ်ဖှိၣ်ကရူၢ်အံၤ ဒီနံၣ်အတၢ်လၢာ်ဘူၣ်လၢာ်စ့န့ၣ် NDF တူၢ်လိာ်ဝဲဒၣ်န့ၣ်လီၤ. သုးပာ်ဖှိၣ် ဂံၢ်ဘါခဲလၢာ် သၢကယၤဃၣ်ဃၣ်လီၤ. ဖဲ1986 နံၣ်အပူၤ ကျိၣ်စ့အတၢ်ကီတၢ်ခဲအဃိ NDF ထီဘိသုးပာ်ဖှိၣ်အံၤ ဘၣ်တၢ်ဆိကတီၢ်ကွံာ်အီၤလီၤ. NDF မၤဒၣ်တၢ်လီၢ်ကဝီၤသုးကရူၢ်နီၤ, ဖဲ1984 နံၣ်အပူၤ တၢ်ကရၢကရိထီၣ်တၢ်လီၢ် လီၢ်ခၢၣ်သးလီၢ်ကဝီၤ မၤဒၣ်တၢ်သုးပာ်ဖှိၣ်ကရူၢ် တၢ်လီၢ်ကလံၤထံးလီၢ်ကဝီၤ မၤဒၣ်တၢ်သုးပာ်ဖှိၣ်ကရူၢ်ဒီးကလံၤစိးလီၢ်ကဝီၤ NDF သုးပာ်ဖှိၣ်ကရူၢ်တဖၣ်လီၤ. လီၢ်ကဝီၤမၤဒၣ်တၢ်သုးပာ်ဖှိၣ်ကရူၢ်တဖၣ် ဒုးအိၣ်ထီၣ်တၢ်ဒုးကဝီၤဒီးနုာ်လီၤတၢ်ဒုးအမဲာ်ညါ ပာ်ဖှိၣ်ထီၣ်အသးဒီးလီၢ်ကဝီၤသုးတဖၣ်ဝံၤ နုာ်လီၤဒုးတၢ်စ့ၢ်ကီးန့ၣ်လီၤ. မၤဒၣ်တၢ်လီၢ်ကဝီၤသုးပာ်ဖှိၣ်ကရူၢ်အဂံၢ်အဘါအိၣ်ဝဲ300 ဂၤတုၤ 400 ဂၤန့ၣ်လီၤ. ကလံၤထံးလီၢ်ကဝီၤ NDF သုးပာ်ဖှိၣ်ကရူၢ်အပူၤအိၣ်ဝဲ ALP သုးမုၢ်ဒိၣ်, KNLA သုးမုၢ်ဒိၣ်ဒီး NMSP သုးမုၢ်ဒိၣ်တဖၣ်အတၢ်ပာ်ဖှိၣ်သးန့ၣ်လီၤ. လီၢ်ခၢၣ်သးလီၢ်ကဝီၤ NDF သုးပာ်ဖှိၣ်ကရူၢ်အပူၤအိၣ်ဝဲ ကရ့ၣ်နံၤ, KNPP သုးမုၢ်ဒိၣ် PPLO WNO ဒီး LNO လါဟူဒီးကလုာ်သုးမုၢ်ဒိၣ်အသုးတနီၤန့ၣ်လီၤ. ကလံၤစိးလီၢ်ကဝီၤ သုးပာ်ဖှိၣ်ကရူၢ်အပူၤအိၣ်ဝဲ KIA ပလီၢ်ဒီးကလုာ် PSLF သုးမုၢ်ဒိၣ်ဒီး SSA သုးမုၢ်ဒိၣ်တနီၤန့ၣ်လီၤ. တၢ်လဲၤဆူကီၢ်ပယီၤ တၢ်လဲၤဆူကီၢ်ပယီၤထးခီဟီၣ်ကဝီၤတဖၣ်အတၢ်ရဲၣ်တၢ်ကျဲၤနီၤ ဖဲ1984 နံၣ် လါအီးကထိဘၢၣ်အပူၤ မၤဒါတၢ်တၢ်အိၣ်ဖှိၣ်တၢတဘျီဒီး ပှၤပၢၤလီၢ်ဆ့ၣ်နီၤကရၢ အဝီစီၤ တၢ်အိၣ်ဖှိၣ်လၢ တၢ်အိၣ်ဖှိၣ်သၢဝီတဝီအဆၢကတီၢ် ကလံၤစိး မၤဒါတၢ်အကရၢဖိတဖၣ်ဒ်အမ့ၢ် ယိၤကီၢ်တၢ်လဲၤထီၣ်လဲၤထီပၣ်တံၣ် ပလီၢ်ဒီးကလုာ်တၢ်ထူၣ်ဖျဲးပၣ်တံၣ် ကဆ့ၣ်ကီၢ်တၢ်သဘျ့ကရၢ တဖၣ်အဟီၣ်ကဝီၤပူၤ တၢ်ကပျဲထီၣ်မၤဒါတၢ်ကရၢခၢၣ်စးတကရၢဆူဟီၣ်ကဝီၤသ့ၣ်တဖၣ်အံၤအဂီၢ် ကဆ့ၣ်ကီၢ်တၢ်သဘျ့ ကရၢဃ့ထီၣ်ဝဲအဃိ တၢ်ဃ့ထီၣ်အံၤ တၢ်အိၣ်ဖှိၣ်တခီ ဘၣ်သူၣ်ဘၣ်သးဒီးစံၣ်ညီၣ်တဲာ်ဝဲလၢ ကမၤလၢပှဲၤန့ၢ် ကဆ့ၣ်ကီၢ်တၢ်သဘျ့ကရၢအတၢ်ဃ့ထီၣ်န့ၣ်လီၤ. တၢ်ကရၢကရိထီၣ်မၤဒါတၢ်ခၢၣ်စးတကရၢလၢခိၣ်နၢ်လၢလာ်တဖၣ်အံၤဝံၤ မၤဒါတၢ်လီၢ်ခၢၣ်သးပျဲထီၣ်အီၤဆူထးခီန့ၣ်လီၤ. ဒီပုၢ်ဝဲၢ်ဧၢ ပကပာ်ကတီၢ်ဆိဘၣ်စၢၤဖဲဖဲအံၤလီၤနီၤ, ပသ့ၣ်ညါလၢ အဝဲ ပတၢ်ဆၢကတီၢ်အိၣ်ဒၣ်ပှဲၤပှဲၤအံၤလီၤနီၤ, အခိၣ်ဃိန့ၣ်ဒီး လၢလီၢ်ခံတနံၤဒီးမးဒီး ပကတဲဒီးဆူညါတကတီၢ်ဒီးယၤနီၤ, အဝဲဒ်လဲၣ်ဂ့ၤဒ်လီၢ်ဂီၤအံၤ တၢ်ဂ့ၢ်တခါအံၤဒုး တမ့ၢ်လၢ ယတဲလံနီၤ, တမ့ၢ်လၢယနၢ်ပၢၢ်နၢ်ဘှါတၢ်ဒီးယမၤသကိးဘၣ်တၢ်ဃီဒုးတမ့ၢ်ဘၣ်နီၤ, ယထံၣ်ဘၣ်က့ၤဝဲဒၣ်လၢလံာ်တဘ့ၣ်အံၤနီၤ, လံာ်တဘ့ၣ်အံၤန့ၣ် ယဒိးန့ၢ်ဘၣ်ဝဲအခိၣ်ဃိဒီး ယကွၢ်ဝဲဒၣ်လံာ်တဘ့ၣ်အံၤ ယမ့ၢ်ပာ်ကအံၤလီၤဒုး အဝဲယပာ်ကအံၤန့ၢ်လံအနံၣ် 20 ကအိၣ်လီၤဒီး ယကွၢ်က့ၤနီၤ, အခိၣ်ဃိန့ၣ်ဒီး အဝဲ ယမ့ၢ်စဲးပာ်ဒီးဆူမဲာ်ဒီး ကလဲၤဒီးအနံၣ်တဖၣ်အနံၣ်အလီၤမးအဃိန့ၣ် ကလီၤမၢ်ဝဲအခိၣ်ဃိဒီး အဝဲ ယအဲၣ်ဒိးတဲလၢ ယအဲၣ်ဒိးဖးပၠးက့ၤယကအံၤလီၤနီၤ, ယတအိၣ်ဒီးတၢ်ပာ်သူၣ်ပာ်သးနီတမံၤဘၣ်နီၤ, အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤ ဘၣ်ဆၣ်သနာ်က့ဒီး ဒ်ပမ့ၢ်ဝဲဒၣ်ပှၤဟဲခီဖျိဝဲဒၣ်လၢတၢ်လီၢ်အဝဲန့ၣ်ဒီး ပအိၣ်ဘၣ်က့ၤဒီး အဝဲ ပတၢ်တူၢ်ဘၣ်ပတၢ်လဲၤခီဖျိတစဲးနမူယါန့ၣ် အဃိန့ၣ်ဒီး ပကွၢ်လၢတၢ်တခါအံၤဒီး ပသ့ၣ်ညါဘၣ်က့ၤလၢမိၢ်ပၢ်ဖံဖုလၢအပူၤကွံာ်သ့ၣ်တဖၣ် အဝဲသ့ၣ်ဂုာ်ကျဲးစၢးတ့ၢ် အဝဲသ့ၣ်ဟ့ၣ်လီၤတ့ၢ်အသး အဝဲသ့ၣ်မၤတ့ၢ်တၢ်နီၤ, ဒီးအဝဲသ့ၣ်ကွဲးတ့ၢ်ဝဲလံသ့ၣ်တဖၣ်အံၤဒီး ပသုတပာ်လီၤမၢ်အီၤတဂ့ၤ, မ့ၢ်တခီဒီး ဒ်သိးပကသ့ၣ်နီၣ်ထီၣ်က့ၤ အီပမိၢ်ပၢ်ဖံဖု ပမုၢ်ဂၤဖါတံၢ်သ့ၣ် ပတနီၤပဆွေပမျိုးသ့ၣ် အဝဲကအိၣ်ဧါတဲဘၣ်ဘၣ် ပတယၤတဘၣ်ယဘၣ်နီၤ, လၢအဝဲသ့ၣ်မၤတ့ၢ်တၢ်မ့ၢ်အိၣ်ဘၣ်ဖုးဒီး အဝဲသ့ၣ်ဟ့ၣ်လီၤတ့ၢ်အသးလံ ဒီးအခိၣ်ဃိန့ၣ်ဒီး တၢ်လၢအဝဲသ့ၣ်မၤတ့ၢ်သ့ၣ်တဖၣ်ဒီး ပကွၢ်က့ၤဒီး တုၤလၢမုၢ်မဆါတနံၤညါအံၤ ဘၣ်ဆၣ်သနာ်က့ဒီး ပတၢ်သဘျ့ဒုတန့ၢ်ဒံးဘၣ်, အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ ဘၣ်ဆၣ်ဒီး မ်ပမ့ၢ်သ့ၣ်ညါထွဲကါဒီး ကဲတမှဲဒီး ပမ့ၢ်ဒၣ်ပ နီၤလီၤခီလီၤလၢပတၢ်သ့ၣ်ညါနၢ်ပၢၢ်ကါန့ၣ်လီၤမ့ၢ်နီၤ, တမ့ၢ်လၢပမၤဘူဘၣ်တၢ်လၢအဝဲသ့ၣ်အပူၤဒုတမ့ၢ်ဘၣ်, ဘၣ်ဆၣ်သနာ်က့ဟီဒီး ပှၤလၢအမၤဘူဘၣ်တၢ်သ့ၣ်တဖၣ် အဝဲသ့ၣ်မၤဘၣ်လံဒီး အမံၤသုတဘၣ်တၢ် ဘၣ်လီၤမၢ်ဝံၤအီၤကလီကလီကါန့ၣ်တဂ့ၤမ့ၢ်နီၤ, အဃိန့ၣ်ဒီးခဲအံၤဒီး ဒ်ယဖးပၠးသ့ၣ်တဖၣ်ဒု ပှၤလၢအမံၤကပၣ်ဒုလၢအကမူတ့ၢ် အမုၢ် အဝဲအဖိဒိၣ်ကၢ်လံၤယၤ အဖိမုၣ်ဖိခွါကမူတ့ၢ်ဒုကအိၣ်ဝဲတနီၤဒံး ဘၣ်ဆၣ်သနာ်က့ဒီး ဒ်လဲၣ်ဂ့ၤဒ်လီၢ်ဂီၤယါနီၤ, အဝဲအံၤဒီးဒ်လဲၣ်လီၢ်ဂီၤတမ့ၢ်လၢကၠီမုၢ်ဒုနီတမံၤဘၣ် ဃုထံၣ်လိာ်သးတၢ်ကမၣ်တဂ့ၤနီၤ, မ့ၢ်ဒၣ်အိၣ်လၢလၢယဖးပၠးက့ၤ တၢ်လၢ အဝဲသ့ၣ်မၤတ့ၢ်ဝဲလၢညါမၤဝဲအကျိၤအကျဲယါလဲၣ်ယါလဲၣ်ယါန့ၣ်နီၤ, အဃိန့ၣ်ဒီး အဝဲသ့ၣ်ကွဲးဒ်အဝဲသ့ၣ်မၤတ့ၢ်ဝဲဒ်အဝဲသ့ၣ်သ့ၣ်ညါဝဲအသိးဒီး ဒီးပှၤလၢဟံးထီၣ်ဖီထီၣ်မူဒါလၢဘၣ်ကွဲးလံာ်သ့ၣ်တဖၣ်ဒီး အဝဲသ့ၣ်ကွဲးဝဲဒီး ယအဲၣ်ဒိးတဲန့ၣ် အဝဲလၢဘၣ်ဂ့ၢ်ဘၣ်ဝီက့လီၤမ့ၢ်နီၤ, အဃိန့ၣ် ပဖးက့ၤဒီး အီကဲထီၣ်ဝဲဒၣ်ကဲသိး ပတၢ်ကၠီၣ်မဲာ်ကၠီၣ်နါတခါလီၤမ့ၢ်န့ၣ်မ့ၢ်နီၤ, အဃိန့ၣ်ဒုး ယတအဲၣ်ဒိးလၢလံာ်တဘ့ၣ်လီၤမၢ်ဘၣ်အခိၣ်ဃိဒီး ယဖးပၠးယါန့ၣ်လီၤမ့ၢ်နီၤ, အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤယါနီၤ, အဝဲ ယဖးပၠးလံာ်တဘ့ၣ်အံၤဒုး မ့ၢ်တလဲၤသးဘျ့ဘျ့ဆှီဆှီ မ့ၢ်လဲၤသးဘၣ်လီၢ်ဘၣ်စးဘၣ်နၢ်ပၢၢ်စၢၤလိာ်သးယါနီၤ, ဒ်လဲၣ်ဂ့ၤဒ်လီၢ်ဂီၤဂ့ၤ နီၤမ့ၢ် အဝဲ ပကဟ့ၣ်ဂံၢ်ဟ့ၣ်ဘါလိာ် သကိးပသးတဂၤဒီးတဂၤ လၢပတၢ်ဃူတၢ်ဖိးနီၤ, အခိၣ်ဃိန့ၣ်ဒီး ပကဲပှၤတကလုာ်အံၤ ပဘၣ်ဟးဃ့ၢ်မှံအိၣ်လၢပှၤထံပှၤကီၢ် ဘၣ်ဟးဃ့ၢ်မှံအိၣ်လၢပှၤတၢ်လီၢ်တၢ်ကျဲနီၤ, အခိၣ်ဃိန့ၣ်ဒီး ဖဲပအိၣ်တပူၤတဂ့ၤ ပကအိၣ်ဃူအိၣ်ဖိး ပကသ့မၤသကိးတၢ်နီၤ, ဒ်လဲၣ်ဂ့ၤဒ်လီၢ်ဂီၤဂ့ၤယါနီၤ, တၢ်တဲဒုး ယတဲအါထံၣ်အါမီတလံၤတပျၢ် မ့ၢ်အိၣ်ဒုးဝံသးစူၤဖျါသးတၢ်ကမၣ်ယါနီၤ, ဒ်သိးပကဲပှၤကညီဒုး ယတဲတ့ၢ်ပာ်လံနီၤ, ပ ကၠီထံၣ်လိာ်သးတၢ်ကမၣ်ဒုးညီမး ပဃုထံၣ်လိာ်သးတၢ်ကမၣ်ဒုး ညီဒိၣ်မး ပကပျၢ်လိာ်သးတၢ်ကမၣ်ဒုးကီဒိၣ်မး အခိၣ်ဃိန့ၣ်ဒီး မ်ပသုတမ့ၢ်ပှၤဒ်န့ၣ်တဂ့ၤနီၤ, တလံၤတပျၢ်မ့ၢ်အိၣ်တစဲးတမှဲဒီး ပျၢ်လိာ်သးတၢ်ကမၣ် ဒီးမ့ၢ်ဘၣ်ဒီးဟံးန့ၣ် မ့ၢ်တဘၣ်ဘၣ်ဒီး အဝဲတၢၢ်ကွံာ်န့ၣ်မ့ၢ်နီၤ. အခိၣ်ဃိန့ၣ်ဒီး လၢတဟါဒီးနၣ်ရံၣ်တဆၢကတီၢ်အံၤ မ့ၢ်ယတၢ်ကတိၤလီၤလီၢ်ခံကတၢၢ် ဒီးယတၢ်ကတိၤဆၢဂ့ၤဆၢဝါက့ၤဒီပုၢ်ဒီဝဲၢ်ကိးဂၤဒဲး ဖဲယဖးပၠးဝဲဒၣ်လံာ်တဘျီဂ့ၤတဘျီဂ့ၤ နသုဟ့ၣ်ဂံၢ်ဟ့ၣ်ဘါစၢၤယၤက့ၤ နသု subscribe စၢၤယၤက့ၤ တကးဒံးဘၣ်ဒီး နသု အဝဲ view စၢၤယၤက့ၤ အဃိယသးခုဒီးစံးဘျုးဘၣ်သုဒိၣ်မးနီၤ. ဒ်လဲၣ်လီၤဂ့ၤ သု view မ့ၢ်ဂ့ၤ သုတ view မ့ၢ်ဂ့ၤနီၤ အဝဲဒီး သု subscribe မ့ၢ်ဂ့ၤ တ subscribe မ့ၢ်ဂ့ၤ အိၣ်ကဒီးလၢသု တၢ်ဟ့ၣ်ဂံၢ်ဟ့ၣ်ဘါယၤဖီခိၣ်လီၤမ့ၢ်နီၤ. ဘၣ်ဆၣ်သနာ်က့ ယဲဒ်ယမ့ၢ်ပှၤကညီဖိတဂၤအသိးဒုး ယ အဲၣ်ဒိးနီၤလီၤခီလီၤဝဲဒၣ်ယပှၤကညီကျိာ်လီၤမ့ၢ်နီၤ. ယအဲၣ်ဒိးနီၤလီၤခီလီၤဝဲဒၣ် ယမိၢ်ယပၢ်ဖံဖုအတၢ်လဲၤခီဖျိထဲတကျးလီၤမ့ၢ်နီၤ. အခိၣ်ဃိန့ၣ်ဒီး အမ့ၢ်တအိၣ်လၢၤဘၣ်လၢယတသ့ၣ်ညါလၢၤဘၣ်တကျးဒီး ယနီၤလီၤတဘၣ်လၢၤက့ဘၣ်ယၤန့ၣ်မ့ၢ်နီၤ. အဃိန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ခါသုတလီၤမၢ်တဂ့ၤန့ၣ် မ့ၢ်ဝဲဒၣ်ယတၢ်နီၤလီၤခီလီၤက့ၤလီၤနီၤ. အခိၣ်ဃိန့ၣ်ဒီး ကစၢ်ယွၤကဆိၣ်ဂ့ၤက့ၤသုကိးဒံနီၢ်ဂၤဒဲး မၤန့ၢ်အီၣ်ကဲပူၤဒုၣ်ပူၤဒါ လၢသုတၢ်အိၣ်မူအပူၤနံၣ်သီလါသီ ဒီးတၢ်ဆၢကတီၢ်ကဟဲလၢအသီသ့ၣ်မတၤ ဒီးကဟဲစိာ်န့ၢ်သုတၢ်ဂ့ၤတၢ်ဝါ စးလၢနံၣ်ခီၣ်ထံးတုၤလၢနံၣ်ကတၢၢ် သုကမၤန့ၢ်အီၣ်ကဲပူၤဒုၣ်ပူၤဒါ လဲၤခီဖျိအဂ့ၤဂ့ၤ